မဆါအံၤ ဒံၣ်စ့ဘၢၣ်လါထီၣ် 15 သီ တၢ်ကစီၣ်, တၢ်ကစီၣ်အဆိကတၢၢ် ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် ချၢၣ်လွံၢ်ထူၣ်မၤဒီးသိလ့ၣ်ကျဲမုၢ်ခိၣ်အဖီခိၣ် မလူတဲသုးမီၤစိရိၤပှၤသုးဖိအသုးတၢ်မဲာ်ညါတၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ် 14 သီ ဂီၤခီ 3 နၣ်ရံၣ်ဆၢကတီၢ် PDF အသုးမုၢ်ပှၤသုးဖိ ဆၣ်ကဆီလီၢ်ကဝီၤ နီၣ်ဂံၢ်ခံသုးဒ့ၣ်ပှၤသုးဖိ နီၣ်ဂံၢ် 3703 သုးရ့ၣ်ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဝၤနုာ်ဒုးဝဲတၢ်ဒုးတံာ်တာ် 1 နၣ်ရံၣ်ဝံၤ ဂီၤခီ 4 နၣ်ရံၣ်ဆၢကတီၢ် မၤန့ၢ်ဝဲသုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိသံကွံာ်ယဲၢ်ဂၤ, မၤန့ၢ်ဝဲလၢသုးမီၤစိရိၤပှၤသုးဖိ MA1 အကျိသၢခိၣ်, G3 အကျိခံခိၣ်, တၢ်ဒုးမ့ၣ်ပိၢ် တၢ်ယီၤမ့ၣ်ပိၢ်သ့ၣ်တဖၣ်ဒီး ကျိချံဝၣ်သးသ့ၣ်တဖၣ်ဒီး သုးတၢ်ပီးတၢ်လီအဂၤတနီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် တီအူကီၢ်ရ့ၣ် အိၣ်တွ့ၣ်အဝ့ၢ်အထွါဒီး သုးမီၤစိရိၤပှၤသုးဖိ အတၢ်မဲာ်ချံခီၣ်တၢ်လီၢ်ကဝီၤန့ၣ် လီၢ်ကဝီၤဝၤလဲၤဝၤက့ၤသးစၢ်သ့ၣ်တဖၣ်ဖီၣ်ဝဲဒီး တသီဟီအတီၢ်ပူၤဖီၣ်ဝဲအိၣ်ဃုဂၤန့ၣ်လီၤ. သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤဝဲန့ၣ်န့ၣ် နီၣ်ဂံၢ်ဃိးသုးတၢ်သိၣ်လိကထီၣ်အဂီၢ် အဝဲဖီၣ်န့ၢ်ဝဲသးစၢ်ခဲလၢာ်ခဲဆ့အိၣ်လံ 45 ဂၤလံန့ၣ် ပသ့ၣ်ညါဘၣ်န့ၣ်လီၤ. မုၢ်ဆါလၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် ကီၢ်ဆၣ်ခဲလၢာ်အကိးညါပူၤ ကီၢ်ဂီၤသးပှၢ်ဒီးသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် သုးတၢ်သိၣ်လိနီၣ်ဂံၢ်ဃိး နီၣ်ဂံၢ်ခွံ နီၣ်ဂံၢ် 10 အဂီၢ် အသး 18 နံၣ်ဒီးတုၤလၢ 35 နံၣ်အတီၢ်ပူၤ သးစၢ်သ့ၣ်တဖၣ် ကဘၣ်ဝၤနုာ်လၢသုးအဂီၢ် အဝဲတဲဖျါထီၣ်ဝဲဒီး သးစၢ်လၢတအဲၣ်ဒိးဝၤနုာ်လၢသုးကထီၣ်ထီၣ်ဃ့ၢ်သ့ၣ်တဖၣ်မ့ၢ်အိၣ်န့ၣ် အဝဲသ့ၣ်ကဖီၣ်ဝဲလၢကျဲမုၢ်ခိၣ်ဖီခိၣ် ကဝီၤသ့ၣ်တဖၣ်အကိးညါပူၤဒီး ကဝၤနုာ်ဖီၣ်ဝဲလၢဟံၣ်သ့ၣ်တဖၣ်အကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တဲဖျါထီၣ်ဝဲဝံၤအလီၢ်ခံ ဟံၣ်သ့ၣ်တဖၣ်အဖီခိၣ်ထီၣ်ဝဲဒီး သိလ့ၣ်ကျဲမုၢ်ခိၣ်သ့ၣ်တဖၣ်အဖီခိၣ် သးစၢ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိပလံးဒီး ဘံၣ်ဘၢအပှၤသုးဖိ ဒီးကဝီၤသးပှၢ်သ့ၣ်တဖၣ်ဖီၣ်ဝဲအိၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 13 သီ မုၢ်နၤခီအနၣ်ရံၣ် 10 ဆၢကတီၢ် သးက့ၤတၢ်ကီၢ်ဆၣ် နီၣ်ဂံၢ်ဃိးကဝီၤအကိးညါပူၤ သုးမီၤစိရိၤပှၤသုးဖိပလံးသ့ၣ်တဖၣ်န့ၣ် ဒိးဝဲဒၣ်ဟံၣ်သိလ့ၣ် ဟးဆှဲးဒီး ဖီၣ်ဝဲဒၣ်သးစၢ်လွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. သးက့ၤတၢ်ကီၢ်ဆၣ် ဃိးကဝီၤ နီၣ်ဂံၢ်နွံ ကျဲမုၢ်ခိၣ်အဖီခိၣ် သးစၢ်ခံဂၤ ဖီၣ်ဝဲအိၣ်ဒီး ဒံၣ်စ့ဘၢၣ်လါထီၣ် 14 သီ မုၢ်နၤခီအဆၢကတီၢ် မြောက်ဒဂုံ တောင်ဒဂုံ ဒီး လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိဒီး ကဝီၤသးပှၢ်သ့ၣ်တဖၣ်န့ၣ် ဟးသုးကွၢ်သုးဒီးဝဲ ဟံၣ်တမှံၤအစရီဒီး သးစၢ်နွံဂၤက့ၤဖီၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 14 သီ မုၢ်နၤခီအဆၢကတီၢ် ရွှေပြည်သာကီၢ်ဆၣ် ကဝီၤဃုဒီး ကဝီၤခွံအကိးညါပူၤ သုးကွၢ်သုးဒီးဝဲတမှံၤအစရီဒီး သးစၢ်ဖီၣ်ဝဲအိၣ်ဃုဂၤန့ၣ်လီၤ. သုးမီၤစိရိၤပှၤသုးဖိဒီး ကဝီၤသးပှၢ်သ့ၣ်တဖၣ်န့ၣ် ဖီၣ်ဝဲသးစၢ်သ့ၣ်တဖၣ်ဝံၤ တီၣ်ထီၣ်ဝဲလၢသုးသိလ့ၣ်ဖီခိၣ်တဘျီဃီအိၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 11 သီ ဂီၤခီ 5 နၣ်ရံၣ်ဆၢကတီၢ် မါဒလ့ကီၢ်ဒိၣ် ညၣ်အူကီၢ်ဆၣ် ကၠီပၠ့ၣ်ကၣ်အသဝီဒီး ကၠးအိၣ်အသဝီ သးစၢ်ခဲလၢာ်ခဲဆ့ 11 ဂၤ သုးမီၤစိရိၤပှၤသုးဖိက့ၤဖီၣ်ဝဲဒီး က့ၤပျၢ်လီၤကွံာ်ဝဲလွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် စဝဲအသဝီအဖုကရၢ ထၢဘ့ၣ်ကီးအသဝီကိးညါပူၤ ဝၤဆါတၢ်လၢဟံၣ်ကိးညါပူၤတၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ် 14 သီ မုၢ်နၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤအသုး ခမရ 556 သုးရ့ၣ်အပှၤသုးဖိခံဂၤန့ၣ် ပျဲဝဲလၢကျိဒီး ဟံးန့ၢ်ဝဲ phone ခံဖျၢၣ် စ့သၢကလီၢ်ဒီး ဆဲးကိးညါပူၤ ဝၤဆါတၢ်ဆၢထံဒီးကျိသ့ၣ်တဖၣ်က့ၤစိာ်ဝဲအိၣ်န့ၣ်လီၤ. ထၢဘ့ၣ်ကီးအသဝီန့ၣ် အိၣ်အယံၤ 6 မံလးဒီး သုးမီၤစိရိၤပှၤသုးဖိအိၣ်ဝဲ စဝဲအသဝီ ခမရ 556 သုးရ့ၣ်အသုးတၢ်လီၢ်ကဝီၤတခီပၤဒီး သုးမီၤစိရိၤပှၤသုးဖိသ့ၣ်တဖၣ် နံၤအီၤနၤအီၤ အဝဲသ့ၣ်ဟးဆှဲးတၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးရ့ၣ် 556 သုးရ့ၣ်အသုးတၢ်လီၢ်ကဝီၤန့ၣ် ဟဲသူၣ်ထီၣ်ဝဲလၢ 1993 နံၣ်ဒီး အခဲအံၤအဝဲဒိဝဲဒၣ်တမျၢ်တဘျီအံၤန့ၣ် မ့ၢ်တၢတဝီလီၤန့ၣ် ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ် ဒံၣ်စ့ဘၢၣ်လါထီၣ် 13 သီ ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး အ့စးအသဝီကိးညါပူၤ အသးအိၣ်အနံၣ် 50 အပိာ်မုၣ်တဂၤ ဟဲဒိးလီၤ ဆိုင်ကယ် အဆၢကတီၢ် အဝဲခးသံကွံာ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဆၣ်လ့ကၠံကီၢ်ဆၣ် ဝါဖးကိမနံၤလီၢ်ကဝီၤထီၣ်ဒီး သုးမီၤစိရိၤပှၤသုးဖိအဂၤ 80 န့ၣ် ဒံၣ်စ့ဘၢၣ်လါထီၣ် 13 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် ညၣ်ဘ့ၣ်ကၠံ ထၢၣ်ဒီး ချံသန့အကပၤ Monywa Inverter အပှၤသုးဖိဒီး Travel Task Force အပှၤသုးဖိ ဗျူဟာ 44 ဆၣ်လ့ကၠံကီၢ်ဆၣ် စုဒုးအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒုၣ်ဒါ 45 မံးနံးဝံၤ သုးမီၤစိရိၤပှၤသုးဖိသံကွံာ်နွံဂၤဒီး သုးမီၤစိရိၤပှၤသုးဖိကျိသ့ၣ်တဖၣ် အဝဲသ့ၣ်ဂုာ်ကျဲးစၢးထၢဝဲဆၢကတီၢ်န့ၣ် ဝါဖးကိမနံၤလီၢ်ကဝီၤဒီး Monywa Ocean တခီပၤ သုးမီၤစိရိၤပှၤသုးဖိခးဆဲးလီၤတၢ်လၢကျိဖးဒိၣ် အသုးသိလ့ၣ်သၢစိ ကဟဲထီၣ်မၤစၢၤတၢ်ဟဲထီၣ်အဃိ PDF ပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဒံၣ်စ့ဘၢၣ်လါထီၣ် 14 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 18 ဂၤ ဘၣ်တၢ်ဖီၣ်န့ၢ်အီၤအကဲတဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢပကိကီၢ်ဒိၣ် လၢပဒၣ်ကီၢ်ဆၣ်အကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.